ဖုဘီတဲဝဲဒၣ် စးကထံၣ်လၢစးဒ့ပှၤလၢ လါထီၣ် 10 ဒီး 2 သီ, မဟါဒီမုၢ်ဆါဒီး ပလဲၤထံၣ်လၢစးဒ့ဖုလံ, ပလဲၤဒၢသုးခိၣ်ဘၣ်ဝါ ဒီးပလဲၤဒၢသုးခိၣ်နဒါ, ဒီးဒ်ပဝဲဒၣ်ကညီဖိလၢကၠီၣ်တဲၣ်ကီၢ်, ပလဲၤထံၣ်လၢစးဒ့ဖုဘၣ်ဃးဒီး ဘိနဒါနီၤ သုးခိၣ်ကျၢၢ် KNDO အတၢ်ကီတၢ်ခဲတတိၢ်န့ၣ်, ဖုတဲပှၤဘၣ်ကိၢ်တဂ့ၤနီၤ, ကန့ၢ်တၢ်ဒုးလၢသုးက့ 5 ဒီးကတူၢ်စလါဒဲးဒီး စးဂဲၤတချုးဒံးဘၣ်, လၢတၢ်န့ၣ်ခိးဂၤခံနံၤသၢနံၤဒီး တုၤလၢတၢ်မဲာ်ညါမ့ၢ်လီၤဖှံတကဲးဒီး စးကဟးက့ၤ စးကကိးထံၣ်ဃုာ်လီၤစးဒၢ သုးခိၣ်နဒါ သုးခိၣ်ဘၣ်ဝါ ဒီးဒၢ တၢ်ဂၤဖုရိကၠၢ ဒီးဒၢ ပဖု တၢ်ဒိၣ်မူ မ့ၢ်ဝံၤဒီးကတဲာ်ကီကးဒီးကကွဲးလီၤက့ၤတၢ်ကီတၢ်ခဲ ဖုတဲဝဲပျဲန့ၣ်လီၤနီၤ. ဖုတဲဝဲဒၣ်လၢ တၢ်ကမၣ်မ့ၢ်ကၢၣ်ထီၣ်လၢဟံၣ်ပူၤဒီး ဖၢဘၢဒၢဖ့ချါ, တၢ်ကမၣ်မ့ၢ်ကၢၣ်ထီၣ်လၢတၢ်ပှၢ်ပူၤဒီး ကးဘၢဒၢစ့လး, တၢ်ဒိၣ်ဒီးမၤလီၤတံၢ် တၢ်ဆံးဒီးမၤလီၤမၢ်, ခဲအံၤဘၣ်လၢပလိၣ်ဘၣ်တၢ်ဃူတၢ်ဖိးဒီးတၢ်ဂဲၤထံကီၢ်အခါလီၤ. ပလိၣ်ဘၣ်တၢ်ဂံၢ်တၢ်ဘါဒီးတၢ်နၢ်ပၢၢ်လိာ်သး, ဖုတဲဝဲပှဲၤန့ၣ်လီၤနီၤ. လၢကတၢၢ်န့ၣ် ဖုတဲဘၣ်ကိၢ်တဂ့ၤ, တၢ်တိၢ်ဒီးဝဲလၢပကဲမိၢ်ကဲပၢ်ဒီး ပကကျဲက့ၤလၢတၢ်ဃူတၢ်ဖိးအကျိၤ, ဖုတဲဒ်န့ၣ်နီၤ သုနီၤ. မ့ၢ်လၢဖုတဲဝဲန့ၣ် ဖုပှဲၤဖးနီၤဖးဝဲဒီး ပှၤမိၢ်မိၢ်ပၢ်တဘၣ်မိၢ်ပၢ်လီၤနၤ, တဲဝဲဒၣ် ဖုဘၣ်ဝါဒီးသုးခိၣ်နဒါမၤတၢ်န့ၣ် တဘၣ်ဘၣ်တစဲးကျၢလီၤ. လၢဒီးလၢတၢ်ဂၤဖုရိကၠၢမၤတၢ်န့ၣ် တဘၣ်ဘၣ်ကျၢလီၤ တဲဝဲဒၣ်, တဘၣ်ဘၣ်ဂၤစဲးဂၤစဲးဒီး ဖုတဲဝဲပမၤတၢ်ဒီးတၢ်ကမၣ်အိၣ်လီၤ. လၢတၢ်န့ၣ်အဃိဒီး တၢ်ကမၣ်မ့ၢ်အိၣ်ဒီး ပဟးက့ၤထံၣ်လိာ်သး လီၤတဲဘၣ်ဖုရိကၠၢန့ၣ်ဒီး ဖဲတၢ်ကီတၢ်ခဲကၢၣ်ထီၣ်ဒီး ဖုဘၣ်ဝါဒီးဖုရိကၠၢတၢ်ကီတၢ်ခဲန့ၣ်ဒီး တမ့ၢ်ဖုဘၣ်ဝါဒီးသုးခိၣ်နဒါတၢ်ကီတၢ်ခဲကၢၣ်ထီၣ်ဒီး ဖုရိကၠၢကိးဝဲ ဟးက့ၤလီၤထံၣ်လိာ်သးလီၢ်ခၢၣ်စး, သုးခိၣ်နဒါတဲ မ့မ့ၢ်လီၢ်ခၢၣ်စးလၢစံးဘ့ၣ်ထၣ်န့ၣ် လၢလံာ်ဝါန့ၣ်စးတက့ၤဘၣ်. ဒီးဖုဘီတဲဝဲဒၣ် အမ့ၢ်စ့ၢ်ကီးလီၤ. တၢ်လၢပှၤတဲပှၤတက့ၤဘၣ်လၢဘံၣ်ဘၢတဂ့ၤဘၣ်န့ၣ်ဒီး စးဝဲစ့ၢ်ကီးဒီး စးတ ပမ့ၢ်ကိးဒီး စးတလဲၤက့ၤဘၣ်. လၢတၢ်န့ၣ်အဃိန့ၣ်ဒီး တဲဝဲဒၣ်လၢ လၢတၢ်ကမၣ်ဂၤစဲးဂၤစဲးဒီး ကဘၣ်ထံၣ်လိာ်သးလီၤ. ထံၣ်လိာ်သးဒီးကျဲဃူကျဲဖိးက့ၤလီၤ. ဒီးလၢတၢ်န့ၣ်အဃိတဲလီၤဂာ်လၢ ပမ့ၢ်ဘျီၣ်တဂၤ ပခီၣ်ကၣ်တဂၤ ပမ့ၢ်ဘျီၣ်ဂၤဒီး ဟးသ့ဒီး အမ့ၢ်ဘျီၣ် အခီၣ်ကၣ်ဂၤထံၣ်တၢ်ဒီး ဖုတဲဝဲဒၣ် ပနံၤဘၣ်ပှၤပြါညါနီၤ ဖုတဲဝဲဒၣ် လၢအခီၣ်ကၣ်ဂၤန့ၣ်ဒီး အဝဲဒၣ်ဘၣ်အိၣ်လၢပှၤလိၤ အမ့ၢ်ဘျီၣ်ဂၤန့ၣ် ဟးသ့ဒီးတထံၣ်တၢ်ဘၣ်ကန့ၣ်မး ဒီးတဲလီၤသးပှၤ နမၤနမ့ၢ်ဘျီၣ်ဂၤသ့ ဒီးပမ့ၢ်ဘျီၣ်သ့ မ့ၢ်ဘျီၣ်ဂၤဒီးပကမၤနပုၢ်ပှၤနီၤ အဝဲတဲမၤနခီၣ်ကၣ်ဂၤသ့ ဒီးပခီၣ်ကၣ်သ့ ဒီးပခီၣ်မ့ၢ်ကၣ်ဝဲ ပကမၤနပုၢ်ပှၤဝဲသ့ဧါကန့ၣ်နီၤ လၢတၢ်န့ၣ်အဃိဒီး အိၣ်ဂၤစဲးဂၤစဲးဒီး ဖုတဲဒၣ်လၢပကထံၣ်ပိၢ်လိာ်သးဒီး ပကကျဲဃူကျဲဖိးက့ၤ ယဆိကမိၣ်လၢဖုတဲဒၣ်ဒုးဘၣ်မံၤဘၣ်ပှၢ်ဘၣ်မိၢ်ဘၣ်ပၢ်တၢ်ကတိၤနီၤ လၢတၢ်န့ၣ်အဃိဒီး ပဝဲဒၣ်ကညီဖိဒီး ပတဘၣ်ကိၢ်လၢၤဘၣ်နီၤ တၢ်ဂ့ၢ်ဒီးဖုသ့ၣ်ညါဝဲလံ ဖုဒီးတဲဘၣ်စ့ၢ်ကီးဖုဘၣ်ဘၣ်ဝံၤလံ တဲဘၣ်စ့ၢ်ကီးသုးခိၣ်နဒါဝံၤလံ ဒီးတၢ်ကမၣ်အိၣ်ဂၤစဲးဂၤစဲးနီၤ လၢတၢ်န့ၣ်အဃိန့ၣ် အဂ့ၤကတၢၢ်ဒီး ဖုကကိးက့ၤဝဲဒီး ဖုကကျဲဃူကျဲဖိးက့ၤဝဲကန့ၣ်နီၤ မ့ၢ်တၢ်ဂၤစံးဘျုးခုဘျီဒီးနီၤ ခုဖုတဲဝဲဒၣ်လၢ စးဘၣ်သးထံၣ်အမးလၢတၢ်ဂၤသုးက့နွံဘ့ၣ်အိၣ်ဒီးတၢ်ဃူတၢ်ဖိး မ့ၢ်အိးထီၣ်တၢ်ဒုးဒီးအိးနီၣ်ပှၢ်တဘျီဃီ တဲဝဲဒၣ် တမ့ၢ်လၢသုးက့သၢဒုး သုးက့ခံကွၢ်တိၢ် သုးက့ယဲၢ်ဒုး သုးက့နွံကွၢ်တိၢ် စးတဘၣ်သးထံၣ်ကန့ၣ်ဘၣ် လၢတၢ်န့ၣ်အဃိ တၢ်လၢသးဘၣ်သးထံၣ်ဒီးကန့ၢ်ဒီးဒုၣ်ဒါဒီး ပသ့ၣ်ညါလံ ပှၤဒီးပှၤထီဒါအိၣ်ကျၢၤဃံဒီဘ့ၣ်ယဲၢ် အိၣ်က့ၤလၢပဝဲဒၣ်ပပုၢ်ပဝဲၢ်သုးက့နွံဘ့ၣ်ဒီး ပဘၣ်သးဟူထီၣ်ပှၤပြီပြီဃူဃူလၢ တၢ်ဒုးအပူၤကန့ၣ်မး တမ့ၢ်ပကွၢ်တိၢ်လိာ်သးဘၣ် အန့ၣ်ဖုတၢ်လိၣ်ဘၣ်ဝဲနီၤ ခံမံၤတမံၤ ဒီးဖုမၢပဝဲဒၣ်သုးက့ကိးဘ့ၣ်ဒဲး ဒီးပှၤကညီလၢကီၢ်ချၢကီၢ်ပူၤ အိၣ်ကထဲကတီၤပာ်သး တဲဝဲဒၣ်နီၤ မံခ့သ့နီတစဲးဒံးဘၣ် တၢ်ဆၢကတီၢ်ခဲအံၤ မ့ၢ်လၢပဘၣ်မၤနၢၤက့ၤပဒုၣ်ပဒါ လၢဟဲထီၣ်လၢပတၢ်လီၢ်တၢ်ကျဲ ဒီးယဘၣ်သးတဲက့ၤ ယပုၢ်ယဝဲၢ် ယမိၢ်ယပၢ် ယသွံၣ်ယထံး ယနီၢ်ယကၠီကျၢၤဃံဒီဘ့ၣ်လၢ ဘၣ်ဃးသုးခိၣ်နဒါတၢ်ကီတၢ်ခဲတန့ၣ် ဖုမၢလီၤပှၤတဲဘၣ်ကိၢ်တဂ့ၤ ဘၣ်ကီဘၣ်ခဲတဂ့ၤ တဲဝဲဒၣ်စးကကျဲလီၤ. လၢတၢ်န့ၣ်အဃိ ပဝဲဒၣ်လၢပကဲအဖိအလံၤဒီး ပကဖးလီၤသးလီၤ လၢပဖုကကျဲက့ၤဝဲ ဒီးတဲဝဲဒၣ် စးကလဲၤလၢတၢ်မဲာ်ညါဒီးခံစီဆၢစီ မၤလွံၢ်စီယဲၢ်စီဒီး လၢမ့ၢ်လီၤဟိတစဲး စးကကိးဖှိၣ်က့ၤ ပှၤခိၣ်ပှၤနၢ်လၢဘၣ်မူဘၣ်ဒါဃဲဒီး ကဆဲးထဲဒီးကဆဲးဝံၤထီၣ်က့ၤဝဲ လၢတၢ်န့ၣ်အဃိဒီး ဘၣ်ကိၢ်ဘၣ်ဂီၤတက့ၢ် ယဘၣ်သးတဲဘၣ်ယမိၢ်ယပၢ်ယပုၢ်ယဝဲၢ် ယဖိမုၣ်ဖိခွါကျၢၢ်ဃံဒီဘ့ၣ်ညါန့ၣ်နီၤ.